ကဲ, ဂီၤလၢအဂ့ၤ ဂီၤလၢအဂ့ၤ, ပကမၤလၢ Facebook Live တကဲနၤ, Facebook Live တကဲဖိ Facebook Live တကဲဖိ, လါနွံ 16 သီ, လါနွံ 2 သီ, လါနွံလီၤ 2 သီ, ဝဲဒၣ်လါယိၤ 16 သီ, 2026, 2765. ကဲ တၢ်ဂ့ၢ်တၢ်ကျိၤဒ်ဒီး သုသ့ၣ်ညါတ့ၢ်လီၤ ပကဟဲဖဲအံၤဒီး တဲနၢ်ပၢၢ်တဲရှဲဒီးတကဲး, မ့ၢ်ပကွၢ်က့ၤဒၣ်လၢ KNU အပျဲၢ်အိၣ်ခံဂၤသၢဂၤ, လီၤဆီဒၣ် KRC မ့ၢ်ဂ့ၤ, အိၣ်လၢ တဘျုးဂၤညါအံၤထံၣ် ပှၤဆှၢန့ၢ်ယၤလၢအတၢ်ဂီၤ ဒီးယမ့ၢ်ဆိတလိၣ်တဲဘၣ် နာ်က့ဒီး ဘၣ်တဲကျၢၤက့ၤက့ၤ, ဘၣ်တဲဘၣ်က့ၤ ဘၣ်မနုၤ ထံဖိကီၢ်ဖိကမျၢၢ် ကသ့ၣ်ညါဝဲဒၣ်အဂီၢ်န့ၣ်ဒီး ဘၣ်ရှဲပၠးက့ၤ ဘၣ်ဃးကီၢ်သူလ့ၤအဒံး, အနီၢ်ကီၢ်ပထံၣ်ပှၤရှဲပၠးလၢာ်ဒီးဝံၤလၢာ်ကၠီလံ, နာ်က့ဒီး တၢ်လၢပှၤတတဲဒံးဘၣ်န့ၣ်ဒီး ဆိကမိၣ်သးဘၣ်တဲလီၤ ဆိကမိၣ်သးကပာ်ခူသူၣ်ပာ်ခူသူၣ်တသ့ဘၣ်, တဘျီခီၣ်ပှၤကညီအံၤဒီး နးတလၢယနမၤကၠီတၢ်လၢပှၤဖိသၣ်တၢ်မၤဒီး တိၢ်ဝဲတဘၣ် နမၤလၢပှၤသးပှၢ်တၢ်မၤဘျီဒီး ဖီၣ်ဝဲတတုာ် တၢ်မ့ၢ်ကဲထီၣ်သးတမံၤတမံၤဘျီဒီး ဟးတဲကြီတၢ်အိၣ်ဒီဒူၣ် နာ်က့ဒ်လဲၣ်ဒ်လဲၣ်ဂ့ၤန့ၣ် ဘၣ်ဃးဒီး ကီၢ်သူလ့ၤအဒံး လၢမံၤဟူသၣ်ဖျါ ပိာ်ဖးသးကလး လၢကီၢ်ကၠီၣ်တဲာ်အပူၤ, အဃိန့ၣ်ဒီး ဆိကမိၣ်သးခဲဒုးလၢကီၢ်ကၠီၣ်တဲာ်ဒီးပှၤမံက့ၤ လၢအမဲရကၤဒီးပှၤလဲၤတၢ်မၤယဲၢ် တနံၤညါဟီဒီး ချုးတစဲးဖိ, အဃိန့ၣ်ဒီး ပကနုာ်လီၤတဲသကိးတၢ် ဘၣ်ဃးလၢကီၢ်သူလ့ၤအဒံး, ပှၤတနီၤနီၤကနၣ်ဘၣ် KRC တၢ်ကစီၣ် တနီၤနီၤကကနၣ်ဝဲဒၣ် တၢ်ပိာ်တၢ်မံပှၢ်ဖိအိၣ်လၢ ကီၢ်မတၤလဲၣ် တဲလီၤဝဲတထံၣ်, မၤမိၢ်သ့ၣ်တဲလီၤဝဲဒီး ပှၤသူၣ်ပိၢ်သးဝး, ကဲတနံၤညါဒီး ဒ်သိးထံဖိကီၢ်ဖိကမျၢၢ်ကနၢ်ပၢၢ်ရှဲက့ၤဝဲအဂီၢ်န့ၣ်ဒီး အဝဲဖိၣ်ဃဲကီၢ်ချၢပဒိၣ် ပှၤ ခီဖျိ အကစၢ် ပှၤအကစၢ်ကဟဲက့ၤတဲလီၤက့ၤတၢ်, ဒ်သိးအကနၣ်လၢပှၤဟဲတဲလၢတၢ်ချၢဃ့ဒီး တမ့ၢ်အကစၢ်နီတဂၤပှၤကျါန့ၣ်, တမ့ၢ်အမၤကီၢ်သူလ့ၤအဒံးနီတဂၤ, အကီၢ်သူလ့ၤအဒံးတအိၣ် အတၢ်တအိၣ်နီတမံၤ, ဒီးအတဲဝဲဒီးသုမ့ၢ်လဲၤကနၣ်ဟီဒီး ပမၤဘၣ်ဝဲလဲၣ်. အဃိဒီး ပှၤလၢ ကီၢ်သူလ့ၤအဒံးအကစၢ်အိၣ် ပှၤမၤတၢ် ကတဲရှဲက့ၤဝဲ ဒီးဟဲနုာ်လီၤကနၣ်ဘၣ်သကိးကိးနီၢ်ဂၤဒဲးန့ၣ်တက့ၢ်. ဆၢဂ့ၤဆၢဝါဆိဘၣ်စၢၤပှၤလၢဟဲနုာ်လီၤကွၢ်တၢ်ကိးနီၢ်ဂၤဒဲး, အဝဲအံၤ ပသးခုလၢထံၣ်ဘၣ်သုကိးနီၢ်ဂၤဒဲးန့ၣ်လီၤ. ကဲ တၢ်ဂ့ၢ်နီၢ်နီၢ်လၢကဲထီၣ်သးန့ၣ်ဒီး တချုးလၢပဆှၢလီၤဝဲဒၣ်တၢ်ဂီၤသ့ၣ်တဖၣ်န့ၣ်ဒီး ပတဲကျၢၤဘၣ်ဝဲဒၣ်ယိၤဝံၤလံ, တဲကျၢၤပှၤဘၣ်မူဘၣ်ဒါဝံၤလံ. တၢ်ဂီၤန့ၣ်အိၣ်ဆံးအါလဲၣ်ဆံးအါလဲၣ် ပဝဲဒၣ်ခဲလၢာ်ခဲဆ့လီၤ. ဒီးဒ်သိးလၢတၢ်ဂ့ၢ်ဝဲအံၤန့ၣ်ဒီး သု အကကဲထီၣ်ဝဲဒၣ်တၢ်ကစီၣ်တခါ ပမ့ၢ်တဲလၢတၢ်ကတိၤလၢာ်န့ၣ်န့ၣ် ပှၤတဂၤန့ၣ်ဒီးဟ့ၣ်ကွၢ် ဒ်သိးကကဲထီၣ်တၢ်ကစီၣ်တခါဒီး ပှၤကသ့ၣ်ညါအါထီၣ်ပှၤကညီဖိ လၢဟီၣ်ခိၣ်ဒီဖျၢၣ်ညါ ကီၢ်ကၠီၣ်တဲာ်ဒီတဘ့ၣ်ညါအဂီၢ်န့ၣ်ဒီး ပဘၣ်မၤဒ်လဲၣ်. ပမ့ၢ်တဲန့ၣ်ဒီး တၢ်တခါပတအဲၣ်ဒိးတဲဘၣ်ဒီး တၢ်နတတဲဘၣ်ဒီး မၤဒီး KNU တၢ်အိၣ်တဒုခံဒုန့ၣ်ဒီး တဂၤခံဂၤတဒုခံဒုတမ့ၢ်ဘၣ် တဂၤခံဂၤန့ၣ်ဒီး တဲတၢ်ဒီးတနၢ်ပၢၢ်တၢ်ဒီး တဘျီတခီၣ်ဒီးကဲထီၣ်က့ၤ ပှၤလၢအသ့ၣ်ညါ ပှၤလၢအမၤတၢ်မ့ၢ်တၢ်တီသ့ၣ်တဖၣ် အသးလီၤစၢ်သ့ဝဲဒၣ်က့ၤ. နာ်က့ဒီး မ့မ့ၢ်လၢထူဒ်သိးဝဲပှၤကျါဒုးတၢ်ထူဒီးထူလဲၤတ့ၢ်လီၤလၢပှၤအံၣ်ခိၣ်ဒီးထူလီၤ. နကွံာ်ထီၣ်ကွၢ်လၢနကပာ်ဖဲလဲၣ်တတီၤန့ၣ် ထူန့ၣ်လီၤ. အဃိန့ၣ်ဒီး လၢခံကတၢၢ်ပမ့ၢ်တဲန့ၣ်ဒီး ဒ်သိးလၢတၢ်ဂ့ၢ်တၢ်ကျိၤဝဲဘၣ်မနုၤလၢ ID ဝဲန့ၣ်ဒီး barcode လၢကးထီၣ်သးအခီၣ်ထံးန့ၣ်ဒီး ဘၣ်တၢ်ရဲၣ်သဲကတီၤလၢကီၢ်ကၠီၣ်တဲာ်တကပၤန့ၣ်လီၤ. ဝံၤမးဒီး ပမ့ၢ်တဲလၢ master website နီၤ, website လၢအပတီၢ်ထီလၢဘၣ်ကီၢ်ကၠီၣ်တဲာ် သ့ၣ်ညါပာ်ပနီၣ်ဃာ်အီၤ ဝံၤလီၤန့ၣ်ဒီး တုၤလၢဝံၤလံခဲလၢာ်ခဲဆ့န့ၣ်ဒီးမးဒီး တၢ်ဆှၢလီၤက့ၤဆူ ထံဂုၤကီၢ်ဂၤဒီးပကးထီၣ်ဒိဝဲဒၣ်ပမၤတၢ်တၢ်ဂီၤသ့ၣ်တဖၣ်န့ၣ် တမ့ၢ်လၢပမၤလီၤလၢအမဲရကၤ ပဟးမၤလၢထံကီၢ်ဂီၤဝံၤမးဒီး ပက့ၤဆှၢလၢကီၢ်ကၠီၣ်တဲာ်တမ့ၢ်ဘၣ်. အဃိန့ၣ်ဒီး ခဲလၢာ်ခဲဆ့ တၢ်ဂီၤသ့ၣ်တဖၣ်န့ၣ်ဒီး အအါဂီၢ်ဂီၢ် ဒီးတမ့ၢ်လၢတဘျီဒံးဘၣ်, ပမၤတဘျုးဘျီ ပဆှၢတဘျုးဘျီလံ တၢ်ဂီၤန့ၣ်န့ၣ် နာ်က့ဒီးတဝီညါဟီန့ၣ်ဒီး ခီဖျိလၢ ပသကိး မ့ၢ်တဲလၢ ယိၤကီၢ်ကၠီၣ်တဲာ် ပှၤဘၣ်မူဘၣ်ဒါလၢပမၤတၢ်ကစီၣ်နီၤဆိဒံး ဒိၣ်ဒိၣ်မုၢ်မုၢ် အဝဲဒၣ် ခီဖျိဒ်သိးလၢ ပှၤကညီဖိဒီးကန့ၢ်ဘၣ်တၢ်ခွဲးတၢ်ယာ် ကီၢ်ကၠီၣ်တဲာ်ဒၣ်ဝဲကသ့ၣ်ညါအီၤ ပှၤကညီဖိပှၤကသ့ၣ်ညါလၢဟီၣ်ခိၣ်ဒီတဖျၢၣ်ညါအဂီၢ်န့ၣ်ဒီး ဟံးန့ၢ်တၢ်ခွဲးတၢ်ယာ်တခါအံၤဒီး ပမ့ၢ်တဲဒီး ပဒုးတၢ်ဖံးတၢ်မၤဝဲကဲထီၣ်ဝဲဒၣ်ဒီး ကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီး ပပှၤလၢအက့ၤစိာ်ဒီးပှၤတဖီၣ်တၢ်နီတမံၤ ပှၤတဖီၣ်ဃာ်နီတမံၤဘၣ်. အိၣ်ဒၣ်လၢထၢၣ်တဖျၢၣ်န့ၣ် ထၢၣ်တဖျၢၣ်န့ၣ် ပမ့ၢ်တဲတၢ်ကတိၤလၢပှၤပာ်ဃာ်န့ၢ်အီၤလီၤ. ပမ့ၢ်တဲန့ၣ် တမ့ၢ်နီၢ်ဆိ တမ့ၢ်နီၢ်ဆိလၢပှၤဖီၣ်န့ၢ်ဖီၣ်တၢ်နီတမံၤဘၣ်. ပှၤပာ်ဃာ်န့ၢ်အီၤလၢထၢၣ်တဖျၢၣ်န့ၣ်ဒီး အဝဲထၢၣ်တဖျၢၣ်ဃီလၢ တၢ်လုၢ်ဒိၣ်ပှ့ၤဒိၣ်ထၢၣ်တဖျၢၣ်န့ၣ် ပမ့ၢ်တဲတၢ်ကတိၤလၢာ်လၢာ်န့ၣ် ဝံၤဘျီန့ၣ်ဒီး ပှၤကစၢ်န့ၣ် ပှၤက့ၤလီၤ ထဲန့ၣ်ပှၤပာ်ဃာ်တၢ်ဂ့ၢ်တၢ်ကျိၤ ပှၤဆဲးကျၢလံ, တၢ်ရဲၣ်တၢ်ကျဲၤဝံၤလံဧါ ပှၤမၤဝံၤလံဧါ, ပမ့ၢ်တဲလၢတၢ်ကတိၤလၢအလၢာ်ကၠီန့ၣ်ဒီး ပှၤတဲဒီးအိၣ်ဒံးတသီခံသီ, ဝံၤဘျီန့ၣ်ဒီး တၢ်ရဲၣ်တၢ်ကျဲၤန့ၣ်ကီးန့ၣ်ဝံၤဃဲဃဲလံ, အိၣ်ဒီးတသီခံသီဘျီန့ၣ်ဒီး လၢခံဒီးတၢ်ကစီၣ်န့ၣ်ဒီး ပှၤတဲလၢပျၢ်လီၤသ့လံဧါဒီး ပှၤစးထီၣ်ပျၢ်လီၤရၤလီၤန့ၣ်လီၤ. ဒီးဖဲန့ၣ်ဒ်ပထံၣ်ဘၣ်ဝဲဒၣ် ပှၤတဖုဃီလၢထီဒါဒီးကီၢ်သူလ့ၤတဖၣ်ဒီး ပၢ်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  သူၣ်ပိၢ်သးဝး, သူၣ်ပိၢ်သးဝးဟါမ့ၢ် ဒိၣ်ကလံၤဟါသ့ၣ်ညါဘၣ်, တၢ်မ့ၢ်ဆိဒီးလီၤနံၤ ပှၤကညီဖိဒီးတၢ်ကီ, ပမ့ၢ်ကွၢ်က့ၤဒီးတဘျီဃီဒီး ကိးလီၤသးသရၣ်မုၣ်သမါဒီး နမၤတၢ်ဒီးတနၢ်ပၢၢ်ခဲလၢာ် နမၤတၢ်လၢ တၢ်ကူၣ်သ့ဒီးတဝဲတဘၣ် နမၤတၢ်ကျိာ်မတိၤဒီး တဝဲတဘၣ် တနၢ်ပၢၢ်ဝဲအိၣ်ဒီဒူၣ်အဃိန့ၣ်ဒီး ယအဲၣ်ဒိးဟဲက့ၤတဲဆၢက့ၤထံဖိကီၢ်ဖိကမျၢၢ်ဒ်အံၤ, တၢ်ဂီၤသ့ၣ်တဖၣ်အံၤဒီး လၢကီၢ်အမဲရကၤပဒိၣ်ပပှၢ်အိၣ်န့ၣ်ဒီး တလိၣ်သုပျံၤတၢ်ဘၣ်. ပဒုးသ့ၣ်ညါဝံၤလၢာ်ကၠီလံ, တၢ်ကးထီၣ်က့ၤထံ တၢ်ကးထီၣ်က့ၤကီၢ် တၢ်သူၣ်ထီၣ်က့ၤထံ သူၣ်ထီၣ်က့ၤကီၢ် တၢ်ဖံးသကိးမၤသကိး ပမၤသကိးဂ့ၤဒ်လဲၣ် ပဒုးသ့ၣ်ညါအမဲရကၤပဒိၣ်ပပှၢ်လၢာ်ကၠီလံ, ဒီး တၢ်လၢအရ့ဒိၣ်ကတၢၢ်တမံၤဒ်လဲၣ်ဒ်လဲၣ်န့ၣ် ခီဖျိလၢ ပှၤကိးလၢ trading, economics trading တၢ်ဆှၢထီၣ် အဝဲ tax တပၤန့ၣ် တကပၤဃီန့ၣ်န့ၣ် အဝဲတၢ်တခါန့ၣ် လီၤတံၢ်လီၤ. အဝဲတၢ်တခါန့ၣ်ဒီး အနီၢ်ကီၢ်န့ၣ်ဒီး တၢ်တခါန့ၣ်ဒီးအနီၢ်ကီၢ်ပတတဲဘၣ်ဘၣ်, ပတတဲဘၣ် နာ်က့ခီဖျိလၢ တၢ်ပှ့ၤတၢ်ကလ့ၤပဒွးအံၤဒီး အကလၢာ်ဝဲဒၣ်စ့ဒ်န့ၣ်လီၤ. အဃိဒီး ပကျးလၢဘီပူၤန့ၣ်ဒီး ဖၣ်ပူၤန့ၣ်ဒီး အိၣ်ဒီးစ့လၢတၢ်ဟ့ၣ်လီၤခဲလၢာ်ခဲဆ့ နာ်က့ဒီးအတလၢတပှဲၤဘၣ်. ဒ်သိးတၢ်ပာ်ပနီၣ်က့ၤဝဲန့ၣ် တခါန့ၣ်ဒီး တခါန့ၣ်န့ၣ် အကဲထီၣ်သးလၢထံကီၢ်ကိးဘ့ၣ်ဒဲး, အမဲရကၤဒၣ်လဲာ် နက့ၤလၢယိၤကီၢ် နပှ့ၤထူတဘိလီၤ. နပှ့ၤလီၤထူတဘိတမ့ၢ်ခံဘိသၢဘိဘၣ်, နပှ့ၤထူတဘိလီၤန့ၣ်လၢ နဟဲနုာ်လီၤလၢကီၢ်အမဲရကၤန့ၣ် အမ့ၢ်သးမၤကီမၤခဲနၤလၢ နဟဲဝဲဒၣ်ဘၣ်မနုၤလဲၣ် လၢနဟဲအခါန့ၣ်ဒီး ပတကးနဟဲစိာ်စ့ဆံးလဲၣ် ဖုတဂၤဒီး ယတဲတၢ်ဃဲဒီး ကိးလီၤဃဲဒီး တကွၢ်ယတၢ်ဘၣ်. ဝဲဒၣ် ဘၣ်က့ၤ reconnect က့ၤအီၤဘၣ်. Okay, okay, ဝံသးစူၤပှၤကိးယၤ ယဖုကိးယၤ, ယဖုအီၤဒီး အဝဲတသ့ၣ်ညါ ဆိအကွၢ် live တဘၣ်ယံၤဘၣ် အဝဲဟီန့ၣ်ဒီး နပှ့ၤထူတဘိဒၣ်လဲာ်, ထူဖးဒိၣ်တဘိ နဟဲလၢကီၢ်အမဲရကၤန့ၣ်ဒီး နမ့ၢ်တပာ်ဖျါထီၣ်ပှ့ၤန့ၣ် ပှၤဟ့ၣ်နၤထဲဒၣ်လဲာ်သ့ဒံး, ပှၤဃ့နၤ နကဘၣ်ဟ့ၣ်ဝဲဒၣ် tax. အဃိန့ၣ်ဒီး တၢ်ခဲတမ့ၢ်တၢ်လီၤကမၢကမၣ်ဘၣ် tax န့ၣ်ဒီး အဝဲကမၣ်သ့, နအိၣ်လၢကီၢ်အမဲရကၤဒၣ်လဲာ် ပလဲၤမၤတၢ်ကိးမုၢ်နံၤဒဲး ပဟ့ၣ် tax ကမၣ်သ့ဒံး, တဘျီတခီၣ် ပလဲၤတီၢ်တၢ်အီၣ်တၢ်အီ ပမၤလၢနံၣ်ကတၢၢ် ပဘၣ်က့ၤဂ့ၤ tax, အတမ့ၢ် အကဲဝဲဒၣ် မုၢ်ဆ့ၣ်မုၢ်ဂီၤ အတၢ်သိၣ်တၢ်သီတခါ လၢဘၣ်တၢ်ဘၣ်ဘှီဘၣ်က့ၤအီၤ လၢပဒိၣ်ပပှၢ်သ့ၣ်တဖၣ်န့ၣ်လီၤ. အဃိဒီး မ့ၢ်ဒၣ်ထံဖိကီၢ်ဖိအတၢ်မၤကမၣ်မုၢ်ဆ့ၣ်မုၢ်ဂီၤတခါ လၢဘၣ်တၢ်ဘှီဘၣ်က့ၤအီၤလၢပဒိၣ်ပပှၢ်န့ၣ်လီၤ. အဃိဒီး ပှၤတဲဃီၤဝဲတထံၣ်ဒ်မ့ၢ် တၢ်ဂီၤတ legal မ့ၢ်အဝဲမၤကမၣ်တၢ်သိၣ်တၢ်မၤသီထံကီၢ်ဒီး ယဆိကမိၣ်လၢပှၤကညီဖိဒီး နးတပျၢ်တကဲက့ၤ အဃိန့ၣ်ဒီး ဒ်သိးလၢတၢ်ဂ့ၢ်ဝဲကရှဲကဘှါကနၢ်ပၢၢ်ဝဲဒၣ်အဂီၢ်န့ၣ်ဒီး အဝဲအံၤ ပအဲၣ်ဒိးတဲဝဲဒၣ်တၢ်ဂ့ၢ်ဝဲအံၤ တၢ်ဂ့ၢ်ကီဒိၣ်နီတမံၤဘၣ်, ထၢၣ်ပှၤပာ်ဃာ်ဖဲန့ၣ် ပှၤကစၢ်က့ၤဃဲဃဲလံ, ပှၤက့ၤပှၤအီၣ်ပှၤအီ, ပှၤဆဲးကျၢဂ့ၤလံ ထၢၣ် တဖျၢၣ်န့ၣ်ဒီး တၢ်ရဲၣ်တၢ်ကျဲၤ ဖဲလီၤမၤသးဒ်လီၤ တုၤလၢခံကတၢၢ်န့ၣ်ဒီး အဒ်န့ၣ်လီၤ. ဒ်သိးယတဲက့ၤန့ၣ် ဘၣ်မနုၤယိၤပဒိၣ်ပပှၢ် စံးကွၢ်ဝဲ စကဲကွၢ်ဝဲ အမ့ၢ်ဝဲဒၣ် တၢ်ဂီၤတခါဃီ လၢဘၣ်တၢ်တချုးတၢ်ဒုးအိၣ်ထီၣ်ဂီၤ တၢ်တဲသကိးဒီးကီၢ်ပဒိၣ်ပပှၢ်လၢကီၢ်ကၠီၣ်တဲၣ်တကပၤစ့ၢ်ကီး ဒ်သိးကသ့ပာ်ပနီၣ် ပာ်ကဲပာ်လုၢ်ပာ်ပှ့ၤဝဲန့ၣ်ဒီး အမ့ၢ်ဝဲဒၣ်တၢ်မ့ၢ်တၢ်တီတမံၤဃီ လၢအအိၣ်ဝဲဒၣ်လၢ ယိၤပဒိၣ်ပပှၢ်အတၢ်မၤနီၣ်မၤဃါအပူၤအဃိန့ၣ်ဒီး တၢ်ဂ့ၢ်ကီတအိၣ်နီတမံၤဘၣ်. အဲၣ်ဒိးဒုးသ့ၣ်ညါက့ၤထံဖိကီၢ်ဖိတၢ်ပျံၤတၢ်ဖုးတၢ်လီၤဘၣ်ယိၣ်တအိၣ်နီတမံၤဘၣ်. အဝဲဒၣ် မ့ၢ်တၢ်လၢ ပအဲၣ်ဒိးဒုးသ့ၣ်ညါက့ၤ ထံဖိကီၢ်ဖိ တၢ်လၢပဒိၣ်ထံကီၢ်ဖိန့ၣ် ပှၤလၢအဒိတၢ်ဂီၤဖိသ့ၣ်တဖၣ်န့ၣ်လီၤ. ပှၤလၢအတဒိဒံးတၢ်ဂီၤသ့ၣ်တဖၣ်ဒီး အဝဲနလဲၤကိး နမ့ၢ်ကိးထံဖိကီၢ်ဖိန့ၣ်ကမၣ်လီၤ. နတၢ်ဂီၤမ့ၢ်တအိၣ်ဘၣ်. အဃိန့ၣ်ဒီး အဝဲမ့ၢ်တၢ်တခါလၢ ပအဲၣ်ဒိးဒုးသ့ၣ်ညါက့ၤ ခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိ လၢအိၣ်လၢတၢ်လီၢ်ကိးတီၤဒဲး ဘၣ်ဃးလၢတၢ်ကစီၣ်လၢဟူထီၣ်သါလီၤလၢကီၢ်ကၠီၣ်တဲၣ်. ကဲ ခံခါတခါန့ၣ်ဒီး ပအဲၣ်ဒိးတဲဒ်န့ၣ်လီၤ. တၢ်သံကွၢ်တအိၣ်ထီၣ်လၢဘၣ်မနုၤလၢ တၢ်ဂီၤတၢ်ဖီၣ်သ့ၣ်တဖၣ် ဘၣ်ဟဲက့ၤကဒါလၢထံဂုၤကီၢ်ဂၤ အါအါဂီၢ်ဂီၢ်လဲၣ်. အန့ၣ်ဟဲဖျါထီၣ်ဒ်န့ၣ် internet တဖျၢၣ်ဒီး ဖးနးညါယလီၤဟီ ဖိသၣ်မၤလီၤတဲာ်ယ internet လၢန့ၣ် ယဘၣ်က့ၤ reconnect ယ internet လၢအသီတဖျၢၣ်ဒီး ကဲ အိၣ်ခိးစၢၤဖိနီၤ. ယကွၢ်တၢ်ဖျၢၣ် internet ဖျၢၣ်ဖဲလဲၣ်ဖျၢၣ်လဲၣ်, တၢ်ဖျၢၣ်အံၤလီၤ ပကမၤတၢ်ဖျၢၣ်အံၤ. ကဲ နၢ်ဟူယၤ share ဂ့ၤလံဧါအံၤ share ကဒါဂ့ၤလံဧါ. နၢ်ထံၣ်ဒံးအဖိဒုးသးခုဝဲဒိၣ်မး, ပှၤတဂၤတဲတဂၤဒုးဖးဘၣ်ညါ နၢ်ထံၣ်နီၤ, အဝဲနဘၣ်ဘုၣ်လီၤဆါနီၤ နၢ်ထံၣ်နတဘုၣ်လီၤဆါဘၣ်န့ၣ်, ပှၤတဖၣ်န့ၣ်အခိၣ်နူာ်ဘၣ်ဒိလၢပှၤတဲတၢ်တဖၣ်န့ၣ်အိၣ်ဒီးလၢ ပှၤကီၢ်ခဲဒဲကဝီၤန့ၣ်စ့ၢ်ကီးဖီခိၣ်တထံၣ်ဘၣ်နီတဘျီဘၣ်, မ့ၢ်လီၤတံၢ်လီၤတံၢ်, အဃိဒီးဘၣ်တၢ်ဂ့ၢ်ဝဲန့ၣ်န့ၣ် သုနၢ်ဟူယၤရှဲလံဧါ, ဝဲယဆိကမိၣ်ယက့ၤ reconnect က့ၤ ယ connection လၢသီတဖျၢၣ်အဃိန့ၣ်မ့ၢ် အမၤသးယၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ပအဲၣ်ဒိးတဲဝဲဒၣ်တၢ်ဂ့ၢ်ဝဲန့ၣ်လီၤ. ခံခါတခါန့ၣ် ဘၣ်မနုၤလၢတၢ်သံကွၢ်အိၣ်ထီၣ်ဝဲဒၣ် ဘၣ်မနုၤလၢခိၣ်ဂီၤသ့ၣ်တဖၣ်ဘၣ်တၢ်ဟဲက့ၤ ဒိက့ၤအီၤလၢထံချၢကီၢ်ချၢ ဟဲအိၣ်လၢကီၢ်အမဲရကၤတဘၣ် တၢ်ဂီၤသ့ၣ်တဖၣ်ဘၣ် တၢ်မနုၤဘၣ်ဒီးတၢ်လဲၤဒိအီၤလၢကီၢ်အမဲရကၤအဂီၢ်လဲၣ်, ပမ့ၢ်တဲန့ၣ်န့ၣ် ခိၣ်ဂီၤဒီးကြၢးလၢဟးထီၣ်ဝဲဒၣ်လၢကီၢ်သူလ့ၤအပူၤ, ဘၣ်မနုၤလၢကဘၣ်ဟးထီၣ်ဝဲဒၣ်လၢကီၢ်အမဲရကၤအဂီၢ်လဲၣ်, တၢ်သံကွၢ်အိၣ်ထီၣ်ဝဲဒၣ်, ဒီးတၢ်သံကွၢ်ဒ်ပအဲၣ်ဒိးတဲဒ်န့ၣ်လီၤ. ဒ်သိးယတဲတ့ၢ်သုမ့ၢ်ကနၣ်ယတၢ်ကစီၣ်န့ၣ်ဒ်သုသ့ၣ်ညါတ့ၢ်အသိးလၢထးအသိးန့ၣ်လီၤ. နကီၢ်ခိၣ်ဂီၤတၢ်ရဲၣ်တၢ်ကျဲၤန့ၣ်ဒီး အတကးထီၣ်အသးလၢကီၢ်သူလ့ၤပူၤဘၣ်, တၢ်မ့ၢ်တၢ်တီနီၢ်နီၢ်လၢအခိၣ်သ့ၣ်မိၢ်ဘိန့ၣ်န့ၣ် ကးထီၣ်အသးလၢကီၢ်အမဲရကၤ, တဲပၠးန့ၢ်သု, ပမၤတၢ်အံၤဒီးမတၤအိၣ်လၢပလီၢ်ခံလဲၣ် မတၤသ့ၣ်ညါထွဲလဲၣ်န့ၣ်ဒီး ယဆိကမိၣ်သးကညီဖိကိးနီၢ်ဂၤဒဲး သုပျံၤသုဖုးအလီၢ်တအိၣ်ဘၣ်. ပတဲတ့ၢ်လံလၢညါပလဲၤလၢ လၢၢ်မုၢ်ခီၣ်ထံး, ဒီးခီဖျိလၢ ပဟဲကွၢ်အီၣ်ဝဲဒၣ်ကီၢ်အမဲရကၤအကျိၣ်အစ့, လၢ NUG မ့ၢ်ဂ့ၤ, လၢပယီၤပဒိၣ်ပပှၢ်လၢန့ၣ်တကပၤမ့ၢ်ဂ့ၤ, ပဝဲပှၤကညီဖိန့ၣ်ဒီး ပတန့ၢ်ဘၣ်တၢ်နီတမံၤဘၣ်. ဒီးပတဲလၢပပှၤကညီန့ၣ် ပအိၣ်ဒီးပပှၤကလုာ် ပအိၣ်ဒီးပထံပကီၢ် ပအိၣ်ဒီးသုးမုၢ်သံၣ်ဘိ, ပအိၣ်ဒီးပတၢ်လီၢ်တၢ်ကျဲ, အဃိန့ၣ်ဒီး ပှၤသ့ၣ်တဖၣ်အံၤဟဲဆါအီၣ်ပမံၤ, ဟဲတီၢ်လီၤဝဲဒၣ်ပမံၤပသၣ်, အဝဲပာ်ပှၤလၢပကဲအစရီထံဖိကီၢ်ဖိ ပတမ့ၢ်အထံဖိကီၢ်ဖိဘၣ်. ဒီးတၢ်သံကွၢ်လၢခံတဖျၢၣ်န့ၣ်ဒီး နအိၣ်ဒီးနထံဖိကီၢ်ဖိ နအိၣ်ဒီးပဒိၣ်ပပှၢ်န့ၣ် နထံဖိကီၢ်ဖိနီၣ်ဂံၢ်နီၣ်ဖီအိၣ်ဆံးအါလဲၣ်. ဒီးပတဲထီၣ်လၢခီဖျိဒီးပှၤကညီန့ၣ် အစှၤကတၢၢ်, ပှၤနွံကွဲၢ်ကွဲၢ်ဒီးတုၤလၢကွဲၢ်ကွဲၢ် 10 န့ၣ်လီၤ. အဘၣ်စၢၤဖဲန့ၣ်လီၤ. ပှၤကညီ အါအါဂီၢ်ဂီၢ်ထဲန့ၣ်ညါန့ၣ်ဒီး ပှၤကလုာ်ဂၤဟဲတီၢ်ထီၣ်ဝဲ လၢပကဲဝဲဒၣ်ထံဖိကီၢ်ဖိဒီးန့ၢ်ဝဲဒၣ်တၢ်မၤစၢၤ, တၢ်လၢနတီၢ်လီၤတၢ်မၤစၢၤန့ၣ် နပှၤနီၣ်ဂံၢ်ဒ့အါ, နန့ၢ်ဘၣ်ကျိၣ်စ့ဒ့အါလီၤ. တၢ်ဝဲန့ၣ်သုကဘၣ်သ့ၣ်ညါအီၤ. ဒီးပတဲအီၤလၢပှၤဟဲလံၣ်အီၣ်လီအီၣ်ပှၤ, ပပှၤကညီန့ၣ် ပအိၣ်ဒီးပကစၢ်ပဒိၣ်ပပှၢ်ဒၣ်ဝဲ, ပအိၣ်ဒီးပခိၣ်ပနၢ်ဒၣ်ဝဲ, ပအိၣ်ဒီးပတၢ်ပၢတၢ်ပြးဒၣ်ဝဲ, လၢခံကတၢၢ်န့ၣ်ဒီး ပှၤဃ့ထီၣ်ပှၤ ထံဖိကီၢ်ဖိအနီၣ်ဂံၢ်ဒီး ပတၢ်မနုၤမးတအိၣ်ဘၣ်. ကဲထီၣ်က့ၤလၢပလံၣ်အီၣ်ဝဲဒၣ်ထံကီၢ်ဖဲယၤပဒိၣ်ပပှၢ်, လၢဖဲန့ၣ်ဒီး ပမ့ၢ်တဲတၢ်ကတိၤအလၢာ်န့ၣ်ဒီး ထံကီၢ်ပဒိၣ်ပပှၢ် ကးထီၣ် ဃ့ဝဲထံဖိကီၢ်ဖိအနီၣ်ဂံၢ်ဒီး ပကးထီၣ်ရဲၣ်ကျဲၤ ဒီးတချုးပဒိတၢ်ဂီၤတၢ်ဖီၣ်တၢ်မနုၤဒီး ပတဲသကိးလီၤတံၢ်လီၤဆဲး, ဒုးသ့ၣ်ညါဘၣ်မနုၤလဲၣ်, ဒ်သိးလၢပကန့ၢ်ဘၣ်ဒီးပှၤဟ့ၣ်ပှၤတၢ်ဆၢကတီၢ် လၢပကမၤန့ၢ်က့ၤတၢ်ဂီၤသ့ၣ်တဖၣ် ချုးဆၢချုးကတီၢ်, လၢပမ့ၢ်ဟဲက့ၤကဒါက့ၤ ဘၣ်ဆၢဘၣ်ကတီၢ်ဒီး တၢ်လၢအလိၤသ့ၣ်တဖၣ်န့ၣ် ကဖျါထီၣ်ဒၣ်ဝဲ, အဃိဒီးပကးထီၣ်ဒိ, အဃိန့ၣ်ဒီး တၢ်ဂီၤသ့ၣ်တဖၣ်ဟဲလၢထံဂုၤကီၢ်ဂၤအါဂီၢ်ဂီၢ်ဒ်လဲၣ်န့ၣ် သုသ့ၣ်ညါလံ. ပှၤတနီၤဘၣ်သ့ၣ်သုတသ့ၣ်ညါဘၣ် သုတၢ်ဂီၤအိၣ်လံတနီၤ, ပှၤလၢတၢ်ဂီၤတအိၣ်ဒံးသ့ၣ်တဖၣ်ဒုဒီး ပတတဲလၢညီဘၣ်န့ၣ်ဖၣ်ဒု, နဘၣ်မနုၤလဲၣ် တဒိဘၣ်ဒံးဘၣ် အဲၣ်ဒိးဒိ ဒိတဘူၣ်ဘၣ်န့ၣ်အိၣ်ဒီဒူၣ်, ဘၣ်မနုၤလဲၣ်ပှၤ ဒီးတၢ်ဂ့ၢ်တၢ်ကျိၤဝဲစ့ၢ်ကီး ပဒုးသ့ၣ်ညါထံကီၢ်ပဒိၣ်ပပှၢ်ဝံၤလံ, ပှၤကညီဖိန့ၣ် လီၤကီတၢ်နာ်က့ဒီး ခီဖျိပှၤအိၣ်ဝဲဒၣ်တဖု, ပှၤတဖုန့ၣ်ဒီး အမ့ၢ်မတၤလဲၣ်, အမၤသကိးဒီးမတၤလဲၣ်, အဂ့ၢ်အကျိၤထီၣ်ဒ်လဲၣ်, အအၢၣ်လီၤတူၢ်လိာ်ဝဲဒၣ် mafia လၢအမဲရကၤလူၤဖီၣ်ဝဲန့ၣ်ဒီး ပှၤတဖုန့ၣ်ဒီးလၢအကျါခိၣ်နၢ်န့ၣ်ဒီးပာ်ဃုာ်ဝဲ ခဲဆီတလဲဝံၤအမံၤသး နာ်က့ဒီး ပှၤတဖုန့ၣ် ပှၤတဖုအံၤဒ်လီၤ. တၢ်သ့ၣ်တဖၣ်န့ၣ်ဒီး KNU န့ၣ်ဒီး မ့ၢ်တပလီၢ်အသးန့ၣ်ဒီး ပကဲပှၤကညီကဒဲကဒဲလီၤနီၢ်ကီၢ်န့ၣ် ပှၤအဲၣ်ဒိးမၤဃဲးဃဲးလံ ပှၤတမၤဒံးဘၣ်. ပှၤတမၤဒံးအဃိ ခီဖျိပကဲပှၤကညီအဃိဒီး ပတအဲၣ်ဒိးမၢပှၤမၤအီၤဘၣ် ပမ့ၢ်တဲတၢ်ကတိၤလၢာ်န့ၣ် ပကစၢ်ဒၣ်ဝဲကဒဲကဒဲ ပကတဲလိာ်သး ပဃ့ၢ်လီၤဘီဘၣ်န့ၣ် တၢ်ဂ့ၢ်ကီလၢပပှၤကညီပမၤဘၣ်လီၤ. တမ့ၢ်တၢ်ကီတၢ်ခဲလၢပှၤဂၤကဘၣ်ပာ်ဃုာ်ဂီၢ်ဃုာ်ဘၣ်. နာ်က့မ့ၢ်ကွၢ် KNU တဘျီဘျီဒီး ပာ်ကဖိအသးတခါဒီး တဘၣ်ကဲထူကစၢ် ယွၤကစၢ်အံၤဒီး ပှၤကညီဖိဘါထီၣ်ဒီဒူၣ်က့ၤဒီး ကဲထီၣ်ကိးလီၤသးလၢယွၤန့ၣ်သ့က့ၤလီၤ တၢ်ဝဲန့ၣ်န့ၣ် အဃိန့ၣ်န့ၣ် တၢ်ဂ့ၢ်ဝဲအံၤန့ၣ်ဒီး ပအဲၣ်ဒိးဒုးသ့ၣ်ညါက့ၤ ခိၣ်နၢ်မိၢ်ပၢ်သရၣ်သမါထံဖိသကိးဖိ လၢတၢ်ဂ့ၢ်လၢအကဲထီၣ်သးဝဲအံၤ ဘၣ်မနုၤတၢ်ဂီၤဟဲလၢအမဲရကၤ တၢ်ဂီၤလၢအမဲရကၤန့ၣ်အိၣ်ဒံး ဆံးအါလဲၣ် ပှဲၤကလီၢ်ပှဲၤကလးလဲၣ်န့ၣ်ဒီး ဘၣ်မနုၤလဲၣ်န့ၣ်ဒီး ခီဖျိလၢ ပှၤကညီဖိလၢဟဲအိၣ်လၢကီၢ်အမဲရကၤသ့ၣ်တဖၣ် လၢထံဂုၤကီၢ်ဂၤသ့ၣ်တဖၣ် သးအိၣ်သူၣ်ထီၣ်က့ၤထံကီၢ်အဃိဒီး မၤတၢ်မၤဝဲန့ၣ်ဒီး ပှၤထံပှၤကီၢ်သးခုစၢၤပှၤ ပှၤထံပှၤကီၢ် ထံၣ်ဝဲဒၣ်လၢပပှၤကညီပအဲၣ်က့ၤပထံပကီၢ် ပဟးအိၣ်နာ်က့လၢတၢ်လီၢ်အဂၤဖဲလဲၣ် လဲၤအိၣ်လၢထံကီၢ်ဖဲလဲၣ် ပာ်ဖှိၣ်ထီၣ်လိာ်က့ၤသး ဒီးဆီၣ်ထွဲက့ၤ ပာ်ဖျါထီၣ်က့ၤ, ပှၤထံၣ်ပှၤကီၢ် ပှၤထံၣ်ပှၤကီၢ် ပှၤသူၣ်ခုသးခုကဲဘၣ်, မ့မ့ၢ်လၢပ KNU တနီၤဒီးအိၣ်တဲတရီတပါ တဲဟးဂူာ်ဟးဂီၤ တဲဘှံးတဲအီထီတဲအီလာ်ဒီးဖဲန့ၣ်ဒီးယုၢ်လီၤ. နာ်က့န့ၣ်ဒီး တၢ်နတဲနာ်က့ဒီး တၢ်မ့ၢ်တၢ်တီခါ နတဲနာ်က့ ပှၤသ့ၣ်ညါပှၤကစၢ်လီၤ. ပှၤကစၢ်ဒီး ပှၤမံၤ ယဲယမံၤလၢကၠီၤသူ နဟဲကိးယၤကၠီၤဝါနာ်က့ဒီး တၢ်ယမံၤကၠီၤသူန့ၣ်ကၠီၤသူလီၤ. အကန့ၣ် အဃိန့ၣ်ဒီး အဝဲအံၤ ပဒိးဒုးသ့ၣ်ညါက့ၤ ခိၣ်နၢ်မိၢ်ပၢ်သရၣ်သမါ ပှၤလၢဆီၣ်ထွဲကီၢ်သူလ့ၤ ဘၣ်ဃးကီၢ်သူလ့ၤ တၢ်ဂီၤခိၣ်သ့ၣ်တဖၣ် တၢ်ဂ့ၢ်ကီဒီးမ့ၢ်အိၣ်ဒီးန့ၣ်န့ၣ် သုဟဲဒၣ်ရဲၣ်လၢဖိၣ်ဃဲကီၢ်ချၢပဒိၣ်အံၤန့ၣ်သ့လီၤ. လၢကီၢ်အမဲရကၤ မ့ၢ်ထံကီၢ်ဂၤဒီးပတတဲဘၣ်, မ့ၢ်လၢကီၢ်အမဲရကၤ တၢ်ကီတၢ်ခဲမ့ၢ်အိၣ်ဒီး လၢ ICE ဟဲလီၤမး လၢကီၢ်အမဲရကၤ ပှၤပျံၤတၢ်ဖုးတၢ် ပှၤလၢအိၣ်ဒီး တၢ်မနုၤတၢ်မနုၤ တၢ်ဂီၤမနုၤမနုၤ ယကီၢ်သူလ့ၤခိၣ်ဂီၤ ယကီၢ်သူလ့ၤတၢ်ဂီၤခိၣ်ဒၣ်လဲာ် ယဆှၢပၠးန့ၣ်လၢ အမဲရကၤပဒိၣ်ပပှၢ်ဒံး, ကီၢ်သူလ့ၤ ID န့ၣ်န့ၣ် ယဆှၢပၠးန့ၣ်လၢအမဲရကၤအပဒိၣ်ပပှၢ်ဒံး, တဲသုထံန့ၣ်လီၤ. အဃိန့ၣ်ဒီး သုတလိၣ်သးပျံၤသးဖုးသးဟးဂီၤတၢ်ဘၣ်. ပပှၤကညီန့ၣ် တၢ်လၢ legally န့ၣ် အပျံၤဝဲဒၣ်, တၢ်အအိၣ်မူလၢတၢ် illegal မၤမၤလီၤဒီး မ့မ့ၢ်လၢ illegal န့ၣ် အိၣ်မူဝဲသ့, ဘၣ်ဟးဆှဲးယိၤအဂ့ၢ်ယလဲၣ်, ဘၣ်ဟးဆှဲးဘုခ့ကျိယလဲၣ်, ဘၣ်မၤကဲလဲၣ်တၢ်တခါန့ၣ်န့ၣ် ကူၣ်ဝဲဘၣ် လၢဘၣ်လဲၤတၢ်ဖျိဖျိဖျါဖျါ ကြၢးဒီးတၢ်သိၣ်တၢ်သီ တၢ်ဝဲတၢ်သိၣ်တၢ်သီ အိၣ်လၢတၢ်သိၣ်တၢ်သီအပူၤလီၤ. အမၤဝဲတဘူၣ်ဒီးတသ့ဒီးဘၣ်. ဘၣ်မနုၤလဲၣ် အအိၣ်မူဝဲဒၣ်ပှၤတဖုလၢအပူထီၣ်လီထီၣ်တၢ်, ဒီးတၢ်သိၣ်လိနဲၣ်ယုၢ်အီၤကန့ၣ်, အတၢ်လဲၤဝဲဒၣ်ဒ်န့ၣ် အဃိန့ၣ်ဒီး အဝဲမ့ၢ်တၢ်လၢအကမၣ်ဖးဒိၣ် တုၤလၢနမၤပၠးန့ၢ်တၢ်မ့ၢ်တၢ်တီ တၢ်သိၣ်တၢ်သီ တၢ်လၢအိၣ်လၢလံာ်ပူၤလဲၢ်ပူၤဘျီန့ၣ်ဒီး အဝဲဖုးသံပျီၢ်ဂီၤ ဒိၣ်ကလံၤဒိၣ်ကထီဝဲဒၣ်, အဝဲန့ၣ်န့ၣ် နာ်က့ဒီးပပှၤကညီပကီၢ်သူလ့ၤဖိဒ်ဒီး အဝဲသ့ၣ်တဖၣ်ဒီး နပာ်ဒ့ၣ်ပာ်ကမၣ်အလီၢ်တအိၣ်နီတမံၤ မ့ၢ်ဒၣ်ခိၣ်နၢ်စှၤဒ့စှၤဂၤလၢကဲ ဒိၣ်ထီၣ်ဝဲဒၣ်ကီၢ်ပယီၤထံရူၢ်ကီၢ်သဲး ဒီးဟဲစိာ်လီၤဝဲဒၣ်ကီၢ်ပယီၤထံရူၢ်ကီၢ်သဲးလၢကီၢ်သူလ့ၤအပူၤဒ်န့ၣ်လီၤ. တမ့ၢ်တၢ်ကမၣ်ဒိၣ်ဒိၣ်မုၢ်မုၢ်ထီထီကီခဲညီလၢပဃ့ၢ်လီၤဘှီလီၤတသ့ဘၣ် အတမ့ၢ်ဘၣ်. အဃိန့ၣ်ဒီး မၤလိအါထီၣ်တၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါနၢ်ပၢၢ်သုထီထီၣ်တၢ်ဆိကမိၣ် မၤထီထီၣ်တၢ်ဆိကမိၣ်တၢ်ပာ်သူၣ်ပာ်သး တၢ်ဝဲန့ၣ်အလိၣ်ဝဲဒၣ်လၢပှၤကညီကိးနီၢ်ဂၤဒဲးအပူၤန့ၣ်လီၤ. တၢ်ကတိၤဂ့ၢ်လိာ်ဘှီလိာ်လၢတၢ်လဲၤထီၣ်လဲၤထီဂီၢ်န့ၣ် အိၣ်လၢထံကီၢ်ကိးဘ့ၣ်ဒဲးလီၤ. အဃိန့ၣ်ဒီး တမ့ၢ်လၢတၢ်ပှၤတဲပှၤဒီး တမ့ၢ်လၢပှၤတဲတရီတဲပါတဲဆူးတဲဆါပှၤတမ့ၢ်ဘၣ်. အဃိဒီးပဘၣ်နၢ်ပၢၢ်အီၤကိးကပၤဒဲး. အဃိန့ၣ်န့ၣ် အဝဲအံၤမ့ၢ်ဝဲဒၣ် တၢ်လၢယအဲၣ်ဒိးတဲဘၣ်ဃးကီၢ်သူလ့ၤ ID အဃိန့ၣ်ဒီး ဒ်တၢ်ကစီၣ်ဟးထီၣ်ဝဲဒၣ်အသိး ပှၤကညီတဲဝဲအသိးန့ၣ်ဒီး လၢ KNU အပှၤတပၤတဲဝဲအသိးန့ၣ် တမ့ၢ် အဝဲသ့ၣ်အတမၤကီၢ်သူလ့ၤတၢ်ဂီၤဘၣ်, အကီၢ်သူလ့ၤတၢ်ဂီၤခိၣ်တအိၣ်နီတဂၤဘၣ်. အဃိန့ၣ်ဒီး ပှၤလၢအဒိကီၢ်သူလ့ၤတၢ်ဂီၤခိၣ်ကိးနီၢ်ဂၤဒဲး ကြၢးသုဒိကနၣ်ပှၤလၢအရဲၣ်ကျဲၤဝဲဒၣ်တၢ်ဂီၤခိၣ်ကစၢ်သ့ၣ်တဖၣ်အံၤန့ၣ်လီၤ. ယၤပှၤကီၢ်သူလ့ၤဖိ ယအိၣ်ဒီးကီၢ်သူလ့ၤတၢ်ဂီၤ လၢပှၤဂၤကီၢ်သူလ့ၤဖိကအိၣ်ဝဲစ့ၢ်ကီး လၢပှၤရဲၣ်ပှၤကျဲၤတၢ် ပှၤပာ်ဃုာ်ဂီၢ်ကွံာ် ပှၤဟ့ၣ်ဂံၢ်ဟ့ၣ်ဖးတၢ် ပှၤဆီၣ်ထူထီၣ်တၢ် န့ၣ်ယၤကပာ်ဃုာ်စ့ၢ်ကီး. အဃိဒီး ပှၤလၢအဒိကီၢ်သူလ့ၤတၢ်ဂီၤ ပှၤလၢအိၣ်ဒီးကီၢ်သူလ့ၤတၢ်ဂီၤ တဲတၢ်မး သုမ့ၢ်တနာ် သုမ့ၢ်လဲၤကနၣ်ပှၤလၢ အတၢ်ဂီၤတအိၣ်ဘၣ်သ့ၣ်တဖၣ် တဲထီၣ်ဟီဒ်ဒီး အလဲၤလိာ်က့ၤလၢဖဲလဲၣ်တကပၤလဲၣ်ဒီး သုကစၢ်သုကသ့ၣ်ညါလီၤ. အဃိန့ၣ်ဒီး အဝဲယအဲၣ်ဒိးဟဲက့ၤတဲဘၣ် ဒုးနၢ်ပၢၢ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိ ကီၢ်သူလ့ၤတၢ်ဂီၤန့ၣ် တမ့ၢ်ထဲပဆှၢလီၤတဘျီညါအံၤဘၣ်. ပဆှၢလီၤမၤမၤလီၤ ယိၤန့ၣ်သ့ၣ်ညါဝဲ ယိၤန့ၣ်ပဒိၣ်န့ၣ်သ့ၣ်ညါ ပှၤကညီဖိန့ၣ်အိၣ်လၢထံဂုၤကီၢ်ဂၤ ကသူၣ်ထီၣ်က့ၤထံဂုၤကီၢ် ပှၤတဲသကိးတၢ်ဝံၤလၢာ်ကၠီလံ ဂံၢ်ဘါလၢအအိၣ်လၢဖဲလဲၣ် ဂံၢ်ဘါလၢအိၣ်လၢထံကီၢ်မတၤမတၤလဲၣ် ယိၤပဒိၣ်ပပှၢ်သ့ၣ်ညါခဲလၢာ်ခဲဆ့လံ. နာ်က့ဒီး ခီဖျိလၢ တၢ်ခဲလၢာ်ခဲဆ့န့ၣ် တၢ်ဂ့ၤလဲၤဃုာ် တၢ်အၢလဲၤဃုာ်န့ၣ်လီၤ. အဃိဒီး ပှၤကညီန့ၣ်ဒီး အိၣ်ဒီးတၢ်ဂ့ၤဒီးတၢ်အၢ တၢ်သူဒီးတၢ်ဝါ အလဲၤကတြဲၤကတြဲၤ အဃိန့ၣ်ဒီး တၢ်ခဲလၢာ်ခဲဆ့ပမၤဒီး ပဘၣ်မၤတၢ်ပလီၢ်ပဒီ တၢ်ပလီၢ်သးခဲလၢာ်ခဲဆ့လီၤ. နာ်က့ဒီးတၢ်လၢအိၣ်လၢတၢ်သိၣ်တၢ်သီအပူၤသ့ၣ်တဖၣ် အလီၢ်တအိၣ်လၢပကဘၣ်ပျံၤ အလီၢ်တအိၣ်လၢပကဘၣ်ဘၣ်ယိၣ်တၢ်ဘၣ်. ဘၣ်မနုၤလဲၣ် မၤလိဒူထီၣ်သကိးပသးလၢတၢ်သိၣ်တၢ်သီအပူၤ မ့ၢ်တၢ်ခီၣ်ထံးဒ်အကဲဝဲတၢ်ပျံၤတၢ်ဖုး အကဲဒၣ်တၢ်လီၤဘၣ်ယိၣ်ဘၣ်ဘှီန့ၣ်လီၤ. တုၤလၢပမ့ၢ်မၤလိဒူထီၣ်ဒူထီၣ်ပသးလၢတၢ်သိၣ်တၢ်သီပူၤယံာ်ဒီးယံာ်ဒီးန့ၣ် ပကဒူထီၣ် ပကဘူၣ်ထီၣ် ပကဘၣ်ထီၣ်ဘျီန့ၣ်ဒီး တၢ်ဂ့ၢ်တၢ်ကျိၤန့ၣ် ကဲက့ၤအိၣ်ထီၣ်က့ၤန့ၣ်လီၤ. အဝဲန့ၣ်အဲၣ်ဒိးတဲသကိးတၢ်ဒီးခိၣ်နၢ်မိၢ်ပၢ်သရၣ်သမါတံၤဖိသကိးဘၣ်ဃး ကီၢ်သူလ့ၤအဒံးကဲထီၣ်ဒ်လဲၣ်, ဘၣ်တၢ်ပာ်ပနီၣ်ဒ်လဲၣ်, ဒီးတၢ်ဂ့ၢ်လၢဟဲရၤလီၤသးဝဲန့ၣ်န့ၣ် ခီဖျိပအဲၣ်ဒိးတဲလံ, မုၢ်တနံၤညါန့ၣ်ဒီး ဖဲမဟါ နီၢ်ကီၢ်ပရဲၣ်ကျဲၤလၢလါယိၤ လါယိၤ 14 သီဝဲန့ၣ် မ့ၢ်ကီၢ်သူလ့ၤမုၢ်နံၤဒီး ပအဲၣ်ဒိးလၢတၢ်ဂ့ၢ်ဝဲန့ၣ် ကဘၣ်ပိာ်ဖးသးကလးဒီးဟီၣ်ခိၣ်ဒီတဖျၢၣ်ညါန့ၣ်လီၤ. နာ်က့န့ၣ်ဒီး ပဘၣ်စံးဘျုးက့ၤ KNU အဖိအလံၤတဖၣ် အဝဲမ့ၢ်တဲတရီတပါနာ်က့ဝဲန့ၣ်ဒီး တၢ်ဂ့ၢ်ဝဲဟူထီၣ်သါလီၤ. ဝဲဒ်လဲၣ်ဒ်လဲၣ်ဂ့ၤ တၢ်လၢနကူၣ်အၢတၢ်န့ၣ်ဒီး ယွၤဆီတလဲဝဲလၢတၢ်ဂ့ၤ, ပှၤသးပှၢ်တၢ်ကတိၤန့ၣ်အိၣ်ကၢန့ၣ်က့ၤ အဃိန့ၣ်ဒီးပှၤကညီန့ၣ်ဒီး နမ့ၢ်မၤနတၢ်ဖံးတၢ်မၤန့ၣ်ဒီး ပှၤမ့ၢ်ကူၣ်အၢကူၣ်သီနၤက့ၤဒီး နထူဒိၣ်ယွၤဒိၣ်န့ၣ် အဝဲက့ၤဘိးဃာ်ကဒါကဲလီၤလၢတၢ်ဂ့ၤတကပၤသ့. အဃိန့ၣ်ဒီး အဝဲအံၤမ့ၢ်တၢ်တခါလၢ ပဆိကမိၣ်လၢလါအီကူး 14 သီ, လါယူၤ 14 သီန့ၣ်မ့ၢ်ကီၢ်သူလ့ၤမုၢ်နံၤအဃိန့ၣ် တၢ်ဂ့ၢ်တၢ်ကျိၤဝဲအံၤ ကပိာ်ဖးသးကလၤတၢ်ဒီး ပကွၢ်က့ၤလၢခံန့ၣ်ဒီး အပိာ်ဖးသးကလၤလီၤ. နကီၢ်ဒီးပလူၤဆဲးကျၢပတဲကျၢဝံၤလံဒီး တကဲထီၣ်ဒံးယၤ တၢ်ရဲၣ်တၢ်ကျဲၤန့ၣ်, အဃိန့ၣ်ဒီး ပမ့ၢ်ကွၢ်က့ၤဒီးခဲအံၤကဲထီၣ်လံ. အဃိဒီးပဘၣ်စံးဘျုး လၢတၢ်ကိးမံၤဒဲး တၢ်လၢကဲထီၣ်သးဝဲန့ၣ်ဒီး တၢ်သ့ၣ်ညါယိၤကီၢ်ဒီတဘ့ၣ်ခဲန့ၣ်ဒီး သ့ၣ်ညါဝဲဒီးပှၤတဖုအံၤန့ၣ် တဟဲလၢၤလၢကီၢ်ပယီၤလၢၤ တမ့ၢ်ပယီၤလၢၤဘၣ်န့ၣ်ဒီး အလဲၤအိၣ်နာ်က့ ပှၤထံပှၤကီၢ်န့ၣ် အဲၣ်ဒိးသူၣ်ထီၣ်ထံကီၢ်ယိၤပဒိၣ်ပပှၢ်နာ်က့ဒီး သူၣ်ပိၢ်သးဝးဝဲ ထံကီၢ် ထံဂုၤကီၢ်ဂၤန့ၣ် သူၣ်ပိၢ်သးဝးဃုာ်ဝဲ, ပှၤလၢတသူၣ်ပိၢ်သးဝးန့ၣ် ဆိကမ့ၢ်ဒၣ်ပယီၤဒီး KNU အဖိလံၤခံခါလီၤ. မ့မ့ၢ်လၢပှၤဂၤဒီးအသူၣ်ပိၢ်သးဝးခဲလၢာ်ခဲဆ့လီၤ. Cambodia ယိၤ မူလါဝါ ပဟဲအိၣ်လၢကီၢ်အမဲရကၤကလုာ်ဒူၣ်အိၣ်ဆိးလီၤ နလဲၤတဲပျးတၢ်ဂ့ၢ်တၢ်ကျိၤဒီး အသူၣ်ပိၢ်သးဝးကိးဂၤဒဲးလီၤ. အဃိဒီး ပှၤလၢအနၢ်ဟူထီၣ်တၢ်ဝဲဒီး တၢ်ဆူးတၢ်ဆါထီၣ်ဒီးအိၣ်မတၤလဲၣ် သုသ့ၣ်ညါန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ကၢ်လၢတၢ်ဘိးဘၣ်ရၤလီၤတၢ်သဘျ့ဒီး ပတန့ၢ်ဘၣ်တၢ်ခွဲးတၢ်ယာ်လၢပကတိၤသကိးတၢ်ဒီး ကီၢ်ခိၣ်မ့ၢ်အီၤလဲၣ်နီတဘျီဘၣ်. မ့ၢ်အီၤလဲၣ်အတမ့ၢ်ပဒုၣ်ပဒါဘၣ်. နာ်က့အမ့ၢ်ဝဲဒၣ်ပ opponent ပမ့ၢ်ဝဲဒၣ် ပ opposite အဝဲဒၣ် ပှၤလၢပကဘၣ် တၢ်တၢ်ဒီတဂၤလၢကၠီနီၢ်ခိၣ်န့ၣ်လီၤ. ဘၣ်မနုၤလဲၣ် ပတဘၣ်ပာ်ဖျါထီၣ်တၢ်သူၣ်ဒိၣ်သးဖျိး လၢအဝဲဒၣ်ကဲဝဲဒၣ်ကီၢ်ခိၣ်တဂၤဒီး ပကဘၣ်လဲၤတဲလၢအအၢအသီန့ၣ်ဒီး အတမ့ၢ်ကီၢ်သူလ့ၤဖိ, အတမ့ၢ် ကီၢ်သူလ့ၤထံကီၢ်ပဒိၣ်ပှၤမူဒါဘၣ်. ပတဲထီဘိန့ၣ်လံ. ကီၢ်ဝဲဒၣ်အမ့ၢ်ဝဲဒၣ်ကီၢ်ပယီၤထံကီၢ်ပဒိၣ်ပှၤ တၢ်လၢကမၤန့ၣ်ဘၣ်ဃးဒီးကီၢ်ပယီၤ, ပမူပဒါအိၣ်လၢပဘၣ်လဲၤတဲသကိးတၢ်ဒီးအီၤ မ့ၢ်တရူးမၤသကိးတၢ်တသ့, ယိၤမၤသကိးတၢ်တသ့, ထံကီၢ်လၢအိၣ်တၢ်ကပိာ်ကပၤမၤသကိးတၢ်တသ့, ဘၣ်မနုၤပကဲကီၢ်သူလ့ၤပဒိၣ်ပမၤသကိးတၢ်တသ့လဲၣ်န့ၣ် အတလိၣ်လၢပှၤဂၤဘၣ်, လိၣ်လၢပကစၢ်လီၤ. အဃိဒီး တၢ်ခွဲးတၢ်ယာ်မ့ၢ်အိၣ်လၢပဘၣ်လဲၤကတိၤသကိးဒီးမ့ၢ်အီၤလဲၣ်, လၢပကကတိၤဘၣ်ဃးဝဲဒၣ်ဒီးထံကီၢ်တၢ်အိၣ်သးလၢတၢ်ကပာ်ပနီၣ်ဝဲ ဘၣ်သ့ၣ်သ့ၣ်မ့ၢ်အီၤလဲၣ်ဒီး ပှၤတလဲၤကတိၤဒီးထံဂုၤကီၢ်ဂၤနီတဘျီ လၢတၢ်ထံသဘျ့ကီၢ်သဘျ့အဂ့ၢ်နီတဘျီ နမ့ၢ်လဲၤကတဲအီၤဒီးန့ၣ်မ့ၢ် ကတဲဒီးဟီဝဲ, သုအ့ၣ်လိာ်တိၢ်နီၣ်သးဒီး သုကီၢ်သုကစၢ်သုမၤဂ့ၤန့ၣ်န့ၣ်, ကွဲးလီၤန့ၢ်နၤလံာ်တဘ့ၣ်ဃါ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  ပဲလီၤန့ၢ်နၤဖဲန့ၣ် နသ့ၣ်ညါဝဲလဲၣ်. မ့ၢ်ဧါ, သုမ့ၢ်ဟဲမၤလီၤဒီးသုတၢ်သုကအ့ၣ်လိာ်သုကဘီသုကမၤဟးဂီၤလၢလဲၣ်ခါဒီး အတၢ်ဘၣ်တမုာ်ယံၤဘၣ်. အဃိဒီး သုတဘၣ်တဲအၢတဲသီ ပဲာ်အၢပဲာ်သီ ပှၤသ့ၣ်တဖၣ်န့ၣ်ဘၣ်. ပှၤသ့ၣ်တဖၣ်န့ၣ် အတၢ်မၤဝဲကစၢ်မၤဘၣ်ဃးဒီးပှၤ အတမ့ၢ်နမိၢ်နပၢ်ဘၣ်. အတမ့ၢ်နမိၢ်နပၢ်ဘၣ်. အဃိန့ၣ်ဒီး အဝဲအံၤမ့ၢ်ဝဲဒၣ်ကီၢ်သူလ့ၤပဒိၣ်ဘၣ်. တၢ်ခွဲးတၢ်ယာ်မ့ၢ်အိၣ်ဒီးန့ၣ် လဲၤဟီ တဲဟီ မၤဟီ ကတိၤဘၣ်ဃး ထံဆၢကီၢ်ဆၢတၢ်ဂ့ၢ်တၢ်ကျိၤ ကတိၤဘၣ်ဃး ပှၤကညီ အတၢ်မိၣ်န့ၢ်သးလီ တမ့ၢ်လၢတၢ်ဘှီဘၣ်ဝဲဒၣ် တၢ်နအိၣ်လၢပှၤအိၣ်န့ၣ်ကလဲၤဘှီဘၣ် လၢပှၤအိၣ်ဒီးခူဒီးဝ့ၢ် ပှၤအိၣ်ဒီးဘီဒီးမုၢ်န့ၣ်ဒီး မတၤတဂၤတူၢ်လိာ်တသ့ဘၣ် ယၤမ့ၢ်တူၢ်လိာ်တသ့ယံၤဘၣ်. အဃိန့ၣ်န့ၣ် အဝဲအံၤ မ့ၢ်ဝဲဒၣ်ပအဲၣ်ဒိးတိၤသကိးတဲသကိး တၢ်တီကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်ခဲဆ့ ကဲ ကွၢ် comment တၢ်လီၤတံၢ်လီၤဆဲး အဲၣ်ဒိးသ့ၣ်ညါ ပှၤလၢသုဒိးသ့ၣ်ညါအါထီၣ်ဝဲဒၣ်ကီၢ်သူလ့ၤအဒံၣ်ဝဲအံၤန့ၣ် မ့ၢ်အိၣ်ဒီးအဝဲဒၣ် တၢ်သံကွၢ်မိၢ်န့ၣ် ကွဲးလီၤသ့ တဲလီၤသ့ ပှၤသးနၢ်ဟူတၢ်ဂီၤတခါန့ၣ် အတၢ်ဂ့ၢ်တကဲးနီၤ တၢ်ဂ့ၢ်အဒၣ်ယတဲဆိအဝံၤလံ တၢ်ကီတၢ်ခဲ တၢ်မ့ၢ်တၢ်တီန့ၣ် ပဘၣ်တဲလီၤ တဲတံၢ်တံၢ်လီၤ. ယိၤမ့ၢ်မၤဝဲဒ်အံၤ မ့ၢ်ယိၤကသ့ၣ်ညါက့ၤပှၤကညီ ဒီးအတၢ်ဂီၤ အတၢ်ဂီၤမ့ၢ်ဝဲသု ယိၤန့ၣ် အဝဲဒၣ်တၢ်ဂ့ၢ်ကီတအိၣ်ဘၣ် မ့မ့ၢ်တခါန့ၣ်န့ၣ် မ့ၢ်လၢယိၤကီၢ်န့ၣ် တၢ်ဂ့ၢ်ကီတအိၣ်လၢၤဘၣ်. ပှၤကညီအဘၣ်ကွၢ်ဆၢၣ်မဲာ်ဒၣ် အနံၣ်တုၤလၢတုၤ အဘၣ်တူၢ်လိာ်ဝဲဒၣ်ပှၤဒိးခးသ့ၣ်အနံၣ်ပှဲၤဆံပှဲၤဆံ အလိၣ်ဘၣ်တၢ်မနုၤလဲၣ် ယိၤသ့ၣ်ညါလီၤတံၢ်လီၤဆဲးလံ. အဃိန့ၣ်ဒီး ခီဖျိပှၤအိၣ်ဝဲဒၣ်တဂၤ လၢဂဲၤဆၢထၢၣ်ဝဲနီၤ ယိၤသူၣ်ပိၢ်သးဝး ယိၤဟ့ၣ်ဂံၢ်ဘါ နာ်က့ဒီးပဒုၣ်ပဒါနတဲန့ၣ်ဒီး ပှၤလၢအထီဒါဝဲဒၣ် ထံသဘျ့ကီၢ်သဘျ့ဒီး ပှၤလၢအထီဒါဒီးကီၢ်သူလ့ၤဝဲနီၤ မ့ၢ်ပဒုၣ်ပဒါနီၣ်ဂံၢ်တၢတခါန့ၣ် အဃိန့ၣ်ဒီး အဝဲအံၤ ပဘၣ်သ့ၣ်ညါအီၤ တၢ်သံကွၢ် တၢ်သံကွၢ် ကဲဒ်လဲၣ်ဒ်လဲၣ်အံၤ ပအဲၣ်ဒိးတဲရှဲဒီး ဒုၣ်ဒါပှဲၤတၢ်ဂ့ၢ်ဒီး ကမ့ၢ်ဒၣ်ထဲထဲန့ၣ်လီၤ. ဘၣ်ဃးဒီးကီၢ်သူလ့ၤအဒံၣ် တၢ်လၢအကဲထီၣ်သးဝဲန့ၣ်န့ၣ် အိၣ်လၢတၢ်ရဲၣ်တၢ်ကျဲၤအပူၤလီၤ. တဘၣ်သူၣ်ဒ့ဒီသးဒ့ဒီသူၣ်ပျံၤသးဖုးတဂ့ၤ. ယိၤပဒိၣ်ပပှၢ် ယိၤကီၢ်ခိၣ်ကီၢ်နၢ် အိၣ်ဒီးတၢ်ရဲၣ်တၢ်ကျဲၤ လၢပရဲၣ်ကျဲၤ လၢပကထံၣ်လိာ်နီၢ်ဆိသး လၢကီၢ်အမဲရကၤဝ့ၢ်ခိၣ်ဒံး တကဲထီၣ်ဒံးဘၣ်ဟီ, မ့ၢ်ကဲထီၣ်န့ၣ်ဒီး သုကထံၣ်ဘၣ်ယိၤပဒိၣ်ပပှၢ်ကဟဲထံၣ်လိာ် ကဟဲတဲသကိးဒီးဖိၣ်ဃဲကီၢ်ချၢလၢ ဝဲဒၣ်အမဲရကၤဟံၣ်ဝါန့ၣ်န့ၣ်, အဃိန့ၣ်ဒီး ပဘၣ်ဘါထုကဖၣ်တၢ်ဖံးတၢ်မၤ တၢ်မ့ၢ်တၢ်တီတၢ်ဖံးတၢ်မၤန့ၣ်ဒီး ဟဲဝဲဒၣ်ရုရုရုန့ၣ်လီၤ. အဃိန့ၣ်ဒီး သးဆံးသးဟးဂီၤအလီၢ်တအိၣ်ဘၣ်, ကဒံကဒါအလီၢ်တအိၣ်ဘၣ်, တဘၣ်နာ်အီၤဝဲဒၣ် KNU လၢအလီၢ်ကီဒၣ်ကီၢ်ပယီၤ federal သ့ၣ်တဖၣ်န့ၣ်, လၢကီၢ်ပယီၤ federal ဒ်လၢပကးလီၤတဲ မ့ၢ်လီၢ်ကီန့ၣ်လဲၤကွဲဒီးဒံၣ်ဒီးဖိဒီးမါန့ၣ်လဲၤ, နာ်က့ဒီးတလဲၤဘၣ်ဒီး ဘၣ်အဲၣ်ဒိးမၤဟးဂီၤဝဲဒၣ်ပကီၢ်သူလ့ၤတခါအံၤဒီး ပှၤကညီဖိနာ်က့ပိာ်အခံဒီယုၢ် ဒီး KNU ဒီးအမူသ့န့ၣ်ဒီးထီဘိယတဲန့ၣ်လီၤ. မ့ၢ်ဒၣ် KNLA KNDO န့ၣ်လီၤ. KNLA KNDO မ့ၢ်ဟးထီၣ်ဒီး KNU န့ၣ်ဒီး အကဘၣ်က့ၤလီၤလၢဝ့ၢ်တကူၣ် မါတလ့ နေပြည်တော် ဒီးဘၣ်က့ၤမၤဂ့ၤအတၢ်မၤန့ၣ်လီၤ. ခီဖျိလၢ ပပှၤသုးမုၢ်သံၣ်ဘိဒီးအိၣ်ဒီး နးပံသံအိၣ်ဒံးဒီးတနီၤအဃိန့ၣ်ဒီး တၢ် control အန့ၣ်အဃိန့ၣ်ဒီး ပထံၣ်ဘၣ်လၢ အကဲတကီတၢ်ခဲဖးဒိၣ် ဒ်လဲၣ်ဒ်လဲၣ်ဂ့ၤန့ၣ်ဒီး ပတပာ်ဒ့ၣ်ပာ်ကမၣ် ပှၤသ့ၣ်တဖၣ်န့ၣ်ဘၣ်, တပာ်ဒ့ၣ်ပာ်ကမၣ် တၢ်လၢအကဘၣ်ဟဲအသးလၢဝံဧိၤမီၢ်ဧိၤတဲဝဲအသိးန့ၣ်ဒီး ပကဘၣ်မၤလိတၢ်ဝံသးစူၤဒီး ပကလဲၤသကိးန့ၣ်လီၤ. ပဘၣ်မၤ တၢ်ဝဲ တမ့ၢ်ပှၤခဲလၢာ်ပာ်မ့ၢ်လၢခွါအိၣ်ဒီးလဲၤလၢနီၣ်အီၤဘၣ်, တမ့ၢ်တၢ်ညီကဒါဘၣ်, အိၣ်ဒီးအဆၢကတီၢ် ကဲ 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 ကဲဒီး မ့ၢ်ကဲယါန့ၣ်ဒီး ပဆၢဂ့ၤဆၢဝါလိာ်က့ၤ လိာ်သကိးပသး ကညီဖိလၢအိၣ်လၢဟီၣ်ခိၣ်ဒီဖျၢၣ်ညါ ပက့ၤကးက့ၤပှၤကညီ အလုၢ်အလၢ်ထူသနူတၢ်ဆဲးတၢ်လၤ ဒိက့ၤကီၢ်သူလ့ၤတၢ်ဂီၤခိၣ် ပကပာ်ဂၢၢ်ပာ်ကျၢၤလီၤက့ၤပသး ဒ်ပမ့ၢ်ပှၤတကလုာ်အသိး ပကအိၣ်မူသကိးလၢတၢ်သိၣ်တၢ်သီအပူၤ, ဘူးလၢတၢ်သိၣ်တၢ်သီအပူၤ, တီလၢတၢ်သိၣ်တၢ်သီအပူၤ, အဝဲန့ၣ်န့ၣ် မ့ၢ်ဒၣ်ဖိၣ်ဃဲကီၢ်ချၢပဒိၣ်အတၢ်အဲၣ်ဒိးဟ့ၣ်ဂံၢ်ဘါက့ၤ ကီၢ်သူလ့ၤထံဖိကီၢ်ဖိကမျၢၢ်ခဲလၢာ်ခဲဆ့ ဒီးခိၣ်နၢ်သိၣ်ဒူခဲလၢာ်ခဲဆ့, ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၢ်တယၢ်တဘ့ၣ်ဃီဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်နာ်တၢ်မုၢ်လၢ်တၢ်ကွံတမံၤဃီန့ၣ် မ့ၢ်ယၤဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤဆၢဝါလိာ်သးလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.